ကဲ ခဲဒုးပလဲၤဘါယွၤလံနၤ ဖုယီၢ်ကွၢ်လံ, ဒ်ယၤအံၤ, လဲၤဘါယွၤလံ, လၢန့ၣ် တြီၤလူၢ်တၢ်ဖီခိၣ်န့ၣ် ပကဘၣ်လဲၤလီၤ, ဖုယီၢ်နီၤ, နအဲၣ်ဘူၣ်အဲၣ်ဘါတပှၢ်နီၤ, အဲၣ်ဘူၣ်အဲၣ်ဘါတပှၢ်လီၤ အဲၣ်လၢာ်ဒီးမါဒံး, နမါနတအဲၣ်ဘၣ်, အဲၣ်, မ့ၢ်တၢ်ဟးလီၢ်အိၣ်တီတီဖဲန့ၣ်လီၤ, ထီၣ်ဆိတၢ်ဟးလီၢ်ဧါ, ကလဲၤလၢတြီၤ, နၣ်ရံၣ်ဘၣ်လံဟဲဝဲ, လဲၤမးလီၤ, တၢ်လိၣ်မီၤထူ, ဝဲဖုး, ရၤပိာ်မုၣ်ကရၢဘါယွၤဖုးယၤ, ဝဲဖုယီၢ် လဲၤလီၤ, ဖုယီၢ်ထီၣ်ဝဲဟံၣ်ပူၤလံ, ဘၣ်နီတမံၤဘၣ်, ဒုးဖုယီၢ်ဟဲတုၤလံလၢတြီၤ, ဒီးဝဲ Australia, Australia အံၤ ဝဲ Australia, ပှၤလၢဝဲ Australia, ဝဲ Australia တနွံညါ တၢ်ဆိၣ်ဂ့ၤဖးဒိၣ်လီၤ အက့ၤတိလီၤသး, လၢယဲဝဲ Australia ဖးန့ၣ်လီၤ, ဝဲ Australia မုၢ်ခံဂၤ, အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤနၤဒ့မုၢ်နၤ, အီၤတခါပှၤ, တိလီၤသးလၢ, လၢပတၢ်အိၣ်ဖှိၣ်ပူၤ နဟဲဘါယွၤတၢတၢဘျီလီၤနီၤ, တဘျီ, လၢပတၢ်အိၣ်ဖှိၣ်ပူၤ နဟဲဘါယွၤတၢတၢဘျီ, နဟဲပှဲၤဘျီလီၤ, ခံဘျီလံလီၤ, ခံဘျီလံ, ခံဘျီန့ၣ်လီၤ, နမ့ၢ်ခံဘျီဒီး ယၤသ့ၣ်ဟဲတုၤတဘျီလံဧါ, ယမ့ၢ်ဟဲတုၤတဘျီန့ၣ် ဟဲတုၤခံဘျီလီၤ. မ့ၢ်ပှၤဒုးဟဲတုၤမးမးလဲၣ်, တၢ်မ့ၢ်ပှၤဆဲးယီၢ်, တဘျီခံဘျီန့ၣ်လီၤ. ယဒိၣ်မုၣ်တၢ်တဂၤ ယဒိၣ်မုၣ်လၢန့ၣ် ဒီးယဒ့မုၣ်, ဒီးအဝၤအဝၤယဒ့ဖိ, လၢဝၤအီစထြ့လယါထံၣ်လီၤခံလံ. လၢဝၤအီစထြ့လယါယလီၤအံၤ, နဟဲဖဲလဲၣ်, ဟဲက့ၤမဟါ, ဟဲလၢအီစထြ့လယါ, ဟဲက့ၤမဟါလီၤ, ဟဲက့ၤမဟါလီၤ, ယဒိးကဘီယူၤယခိၣ်မူ အတဲဝဲယဟဲက့ၤမဟါလီၤ ယဒိးဘီယူၤယခိၣ်မူပသ့ၣ်ညါတဲဝဲဒၣ်, ယဟဲက့ၤအီစထြ့လယါမး, နဟဲက့ၤဖဲလဲၣ်, ဟဲက့ၤအီစထြ့လယါဘၣ်လဲၣ်, ဟဲက့ၤလၢအမဲရကၤ, အတၢ်ကလံၤထီၣ်, ဟဲက့ၤလၢအမဲရကၤမိၢ်, နဟဲက့ၤဖဲလဲၣ်, ယဟဲက့ၤနီၢ်ပၢ်ယဟဲဟးကၤ, I don't know. I don't know နီၤ, ယဟဲလၢအီစထြ့လယါ ယဒိးကဘီယူၤ ခိၣ်သၣ်က့ၤမူၤယါတံၢ်တိၢ်, ပိာ်မုၣ်ကရၢတပျၢ်တဂၤအံၤ, ပိာ်မုၣ်ကရၢပျၢ်လံ ပိာ်မုၣ်ကရၢပျၢ်လံ, မ့ၢ် ကဲဝဲဒုး, ပကလဲၤဆှၢတၢ်သးဝံၣ်လီၤ, ဖုယီၢ်, သးဝံၣ်ဒၣ်ယၤ, အဝဲလဲၤဆှၢလိၣ်တယုၢ်န့ၣ်, အၤမ့ၣ်, အၤမ့ၣ်, ဖိက့, ပပ, ပပံပပျၢ်, ကွဲ ယၤနုာ်လီၤလၢတြီၤဝံၤလံ, ပညါဒုး, ပှၤလၢက့ၤသးပှၢ်, လၢယၤအိၣ်ကထးအိၣ်လၢ ပှၤလၢက့ၤအိၣ်ကထး, အိၣ်ကထး, အိၣ်ကလုၢ်, အိၣ်လုၢ်, ယီၢ်ဒ့ကိၣ်ကွံဧါ, မၤဖုးကဒါလၢယၤဝဲဒ်လဲၣ်, မၤဖုးလိာ်သးခံဂၤတသံဘၣ်ဒီး, ဝဲမၤဖုးယၤ ဝဲမၤဖုးယၤ တၢ်ဒုးသီလီၤလံ. စၢ်ဧၢ, ပစံးဘျုးဘၣ်နၤမးလီၤ. မ့ၢ်လၢနပှၤကတၢၢ်ဆၢကတီၢ်ဒီး နဒုးနတၢ်လီၤဘၣ်, မ့ၢ်ကီးဒီးပဟဲပာ်ဖျါဘၣ် နကစၢ် ဒီးခဲအံၤ ကစၢ်ယွၤ စံးလၢကစၢ်ယွၤဆှၢဘၣ် ဖိမုၣ်ဖိခွါသ့ၣ်တဖၣ် လၢအဝဲသ့ၣ်တၢ်အိၣ်မူ ကစၢ်ယွၤဟ့ၣ်ဝဲသ့ၣ်တဖၣ်တၢ်ဆိၣ်ဂ့ၤ တၢ်မၤလိမၤဒိးမူ ပှဲၤမးဒီး တၢ်ခိၣ်နူာ်လၢအဂ့ၤ တၢ်မၤလိလၢတၢ်ကစၢ်ကလုၢ်ကထါ တၢ်မၤလိပှဲၤဒီး တၢ်ဘၣ်ယွၤသးပှၢ်ကညီသး နမ့ၢ်နၢ်မူဘၣ်တၢ်မူဘျုး တၢ်မၤဆၢကတီၢ်ဆိပမၤစၢၤတဂ့ၤ ကးဒီးပှၤဒီးယွၤဧၢ လၢအဝဲသ့ၣ်တၢ်မၤလိညါအံၤ ဒ်ကစၢ်ကလုၢ်ကထါလၢအဝဲသ့ၣ်လိၣ်တဂ့ၤ တၢ်ဂံၢ်တၢ်ဆူၣ်သးဆၢ လၢအဝဲသ့ၣ်သးပ့ၤနီၣ်မ့ၢ်ဂ့ၤ ကစၢ်ယွၤဧၢ အဝဲသ့ၣ် တၢ်ဂံၢ်တၢ်ဆူၣ်သးဆၢယွၤအိၣ် ဒီးအဝဲသ့ၣ်စ့ၢ်ကီးကမ့ၢ် ဖိဒံဖိသၣ်လၢ တၢ်အိၣ်မူဒံး တၢ်ဂံၢ်တၢ် လံာ်စီဆှံအသိး အိၣ်မူဒံးတၢ်သးခုသးဆၢ ကဲထီၣ်ဆိပမၤစၢၤတဂ့ၤ, အဆိပဖိခွါသ့ၣ်တဖၣ်လၢတၢ်ရဲၣ်တၢ်ခါဆူညါန့ၣ် ကစၢ်ယွၤအံၤ ဒီးကမ့ၢ်လၢတၢ်ရဲၣ်တၢ်ခါဆူညါ ဝဲမၤဒီးတၢ်ဆိၣ်ဂ့ၤဆိၣ်ဝါ တၢ်မၤလိမၤဒိး ပမ့ၢ်တၢ်အိၣ်မူဒံး ပတၢ်ဘၣ်ထွဲဒီး ပတၢ်မူဒီးဝဲ ဒီးကဲစၢ်တၢ်ကပီၤ ဖံးဖိ တၢ်မူ လီၣ်ဖျါလၢပှၤဟီၣ်ခိၣ်သ့ၣ်နီၣ်ဆိပမၤစၢၤတဂ့ၤ, ဖိဒံဖိသၣ်သ့ၣ်တဖၣ် အတၢ်မူတၢ် တၢ်မၤလိမၤဒိးတၢ်မူခါဆူညါ လၢအီၤလၢယွၤစိၤဒီးယွၤဆိၣ်ဂ့ၤဘၣ် ဖိဒံဖိသၣ်မ့ၢ်ဂ့ၤ မိၢ်ပၢ် လၢဘၣ်ကွၢ်ဆၢၣ်မဲာ်ကိးဂၤဒဲး လၢအဝဲသ့ၣ်ယွၤစုပူၤလၢပှဲၤဒီးတံၤဖိခရံာ်အစုပူၤန့ၣ် ပဝဲစံးဘျုးဘၣ်ကစၢ်ဧၢ. အၤမ့ၣ်. ဖဲပလဲၤဒီးဆူညါတတီၤန့ၣ် မ့ၢ်ဝဲဒၣ် တၢ်ပာ်ကွၢ်ဆၢလံာ်စီဆှံန့ၣ်လီၤ. ပှၤလၢပပာ်ကွၢ်ဆၢလံာ်စီဆှံန့ၣ် ပာ်ကွၢ်ဆၢလံာ်စီဆှံ အဘၣ်ဒ့အီခဲလၢဒုၣ်လၢဒါ လၢတၢ်အိၣ်မူအပူၤ လၢပှဲၤဒီးယွၤတၢ်ဆိၣ်ဂ့ၤ ဖိထၢဖိ ဒီးဖိကိးဒူၣ်ထၢဒဲး ဒီးကအိၣ်ဆံးသွံၣ်သွါခဲလၢာ် ပှဲၤဒီးယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ တၢ်ကလုၢ်ကထါဘၢ မ့ၢ်ပတၢ်ဆိၣ်ဂ့ၤဆိၣ်ဝါကစၢ်လၢနံၣ်သီလါသီ ဒ်ပှၤကိးလီၤဆ့ၣ်နီၤ တဲဝဲန့ၣ်လီၤ. တဝီညါအံၤ စံးဘျုးက့ၤယွၤဘျုးဖှိၣ်ဒိၣ်မး အဆိ တုၤလဲၤလၢကစၢ်ယွၤကလုၢ်ကထါဘျုးဖှိၣ်ဖိဘၣ်န့ၣ် ဒီးအဲၣ်ဒိးမိၢ်ပၢ်သ့ၣ်ညါန့ၣ်လီၤ. လၢတၢ်အိၣ်မူပူၤလၢတနံၤညါအံၤန့ၣ် ကလီၤပာ်ဝဲဖဲလါအ့ဖြ့ၣ် လါအ့ဖြ့ၣ်ထီၣ် 10 သီ တုၤလၢ 9 သီ လၢကဝီၤကံၢ်မဲ တၢ်လီၢ်လၢကီၢ်ခိၣ်ထံဝါထၣ် လၢအိၣ်ဖဲန့ၣ်ဘၣ် အဃိန့ၣ်ဒီး ပတန့ၢ်မၤဘၣ်တဘျုးနံၣ်လံ လၢကီၢ်မိၢ်ပၢ်န့ၣ် ဒီးတနံၤညါအံၤန့ၣ် ကဒီးပဝဲဒီးကဒါက့ၤ ကဒီးတနံၣ်လၢပကဟဲအီၤဒ်အလီၢ်လီၢ်ဒ်လၢအခါလီၢ်ကွံာ် ပကဟဲပတပာ်လီၤ အၤမ့ၣ်, အၤမ့ၣ်. တၢ်ဘူၣ်တၢ်ဘါ တၢ်ဘူၣ် ဒိၣ်မး ဒီးတဲဒီးပတဲဒုးအသိးန့ၣ်လီၤ. ပယီၤဘါယွၤဝံၤလံ. ဒီး ပအိၣ်ဘှံးအိၣ်သါတကၠိဖိဝံၤဒီး ပကလဲၤ ဒုးကဒါက့ၤလီၤ လဲၤသီၣ်ထီၣ် လီၤ ဖုယီၢ်ဒီးအီၣ် မၤလၢမီၢ်အထီ မၤလၢမီၢ်အထီမးလီၤ. အအံၤပကထံၣ်ဘၣ်အံၤ ပသရၣ်အဲၣ်ဖိန့ၣ် အိၣ်ဒီးအ channel တဖျၢၣ်ယဲ ဒီပုၢ်ဝဲၢ်သ့ၣ် မ့ၢ်ထံၣ်သရၣ်အဲၣ်ဖိအ channel ဒီး subscribe န့ၢ်အီၤယဲနီၤ. အဲၣ်အဲၣ်ခရၣ် ကွဲးလီၤဝဲအ channel တဖျၢၣ် ဘၣ်လဲၣ် ဝဲဝဲနံၤလဲၤကုၢ်န့ၣ် အဲၣ်အဲၣ်ခရၣ် အဝဲန့ၣ်အိၣ်ဒီးအ channel တဖျၢၣ်ယဲ ပှၤတံာ်တာ်နတၢ်ကလဲၣ် လၢပှၤသရၣ်ဒိၣ်န့ၣ် အ channel အိၣ်တဖျၢၣ်ယဲ သုမ့ၢ်ထံၣ် channel မံၤယါလဲၣ် ပှၤရၣ်ဒိၣ် GL ထူစီ GL ထူစီနီၤ. ပမ့ၢ်ထံၣ်ဒီးပက subscribe ကၢန့ၣ်မး မၤအါထီၣ်ပ subscribe ပပှၤသရၣ်ဒၣ် ဒီးကလီၤသံလံယၤဝဲ ကလီၤ ဘူးထီၣ်ဘူးလီၤယဲ ဘၣ်ပိာ်လဲၣ် သရၣ်တအိၣ်လီၢ် သရၣ်ဘၣ်ဆိၣ်လံ သရၣ် သရၣ် နကိာ်ပူၤဘၣ်လဲၣ် အကိာ်ပူၤဘၣ်လဲၣ် သရၣ်န့ၣ်ယဲ ဘၣ်ဆိၣ်ငါငါဒီးဝဲ မနၤက မနၤကလဲၤအီၣ်ဝဲသးဒိၣ်ထိ ပှၤဆဲးယီၣ်ဒ်အဝဲဆီၣ်ဒီးယၤဒ်ပလီၤဃံခံဂၤဝဲခး မုၢ်ကွၢ်ကံဆဲးယီၣ်လီၤ ပှၤဆါဝဲသးဒိၣ်ထိကစၢ်လီၤ လီၤဃံဘျီဝဲခးသဲဖးသၢဘျီ အဝၤဟဲက့ၤဘျီ အဝဲတဲတဖျၢၣ်တပီၢ် ယဆီၣ်လီၤန့ၢ်လၢ phone တီတီတီ ပလဲၤပှ့ၤအီၣ်လၢအီၣ်ဒၣ်လၢတပီၢ်လီၤ အ့ၣ်လီၤလွံၢ်ပီၢ် ယဝဲသးဒိၣ်ထိးမုၣ်ပှၢ်န့ၣ်လၢဆဲးယီၤနၤ, ယဲယဆ့ၣ်နီၤလၢတကပၤဒီး, ဆဲးယီၤဒီးအဝဲလီၤဃံၤ အန့ၣ်ဒီးမ့ၢ်အါတဂၤမဟါ, န့ၣ်ဒီးမၠၣ်အ့, မၠၣ်အ့အပုၢ်, ပဒီ, န့ၣ်ဒီးဒီပုၢ်ဝဲၢ်မၠၣ်အ့အပုၢ် တဲပာ်သုဝဲတၢ်ငါကျီခံဂၤန့ၣ်, ဘဲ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 , ဘူဘူဘူ, အူ, အဝဲတဂၤဒ်လဲၣ်ကိၣ်န့ၣ်, တဲဝဲဒ်လဲၣ်, အဟၢဖၢဒိၣ်ထီၣ်န့ၣ်ဘၣ်လဲၣ် စံၣ်, အဝဲစံၣ်, အဝဲ, တဲဝဲဒၣ်သးဟၢဖၢဒိၣ်ထီၣ်မ့ၢ်တၢ်ဒီးသးစံၣ်န့ၣ် တနံၤခွံဝီ ပှဲၤဝီလဲၣ်, ခွံဝီ, နတသီၣ်လၢထး, လိလီၤသးလၢ အဝဲ, ယလဲၤဟးလိာ်ကွဲယုၢ်အတိၤမဟါက, ယပာ်ကျိာ်ကဖုလီၤဒီး အဝဲကဖုတပှၢ်တၢၢ် ယဘၣ်ဃုဖ့ထုး, ပရၢ, ယ, ယဖ့န့ၣ်ယဖိလၢထၢၣ်ဝံၤဒီး ယပဃးထီၣ် ယပာ်ကျိာ်ယဲ, ပဃးထီၣ်သ့ၣ်ယါ အဝဲပဃးထီၣ်ဝဲ, အဝဲပြိဒီး, နတဲမၠၣ်အံၤ အပုၢ်အိၣ်တဂၤ အဟၢဖၢဒိၣ်ထီၣ်အမၤမနုၤလဲၣ်တဲဝဲ, အဝဲတဲဝဲလၢအစံၣ်အါယၤ, ပှၤက နအီၣ်မ့ၤမ့ၢ်ဧါ, အီၣ်မ့ၤယဲလီၤ တဲဝဲ ပှၤတနီၤယဲအတၢ်န့ၣ်ဒ်လဲၣ်တဲ, အတဲငါကျိာ်ကနၤလီၤဘၣ်, အဝဲတဲစံၣ်ယၤန့ၣ်, အဝဲတဲယၤန့ၣ်ဘျီဒီး, ခွံဝီ ဃိးဝီ, အပှဲၤဒိၣ်ထီၣ်စံၣ်အါတလၢ, အစံၣ်အါတလၢ ဟၢဖၢဒိၣ်ထီၣ်တဲဝဲ, စံၣ်အါတလၢဟၢဖၢဒိၣ်ထီၣ်တဲဝဲ, သ့ဧါဝဲညီစံၣ်အါတလၢဟၢဖၢဒိၣ်ထီၣ်န့ၣ်, အီၣ်ဘၣ်ညၣ်အုၣ်ထံယၤဒီး, အဘီၣ်ထီၣ်နီၤငါ နမိၢ်နီၢ်ဖုလဲၣ်ဒီး, အလဲၤဆါတၢ်, မၤဃုတဂ့ၤ, ဝဲဆဲးယီၢ်တၢ်တဲဝဲဒၣ်, လၢယၤ, တံၤဘၣ်, ဖုယီၢ်, မၤဃုလၢန့ၣ် ဝဲရဲၣ်န့ၣ် မၤဃုတဂ့ၤ ဝဲဆဲးယီၢ်တၢ်ဟဲလၢယဃုာ် ဆဲးမးဆဲး ဆဲးမးဆဲး လဲၤဖဲလဲၣ်, တခိၣ်တဘျီ, နကွၢ်ပှၤထၢၣ်ဘျီဒီး ပှၤကစၢ်တလဲၤသးနၤ, တၢ်ကိၢ်သးဒိၣ်လဲၣ်, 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 ဟ့ၣ်ယၤနထၢၣ်, က့ၤလဲၤလဲၤလီၤထၢၣ်န့ၣ်, အဝဲနံၤ ပှၤဝံကကန့ၣ် တၢ်လၢ လဲၤကအံၤတဲာ်, လဲၤကအံၤတဲာ်, ဝဲအံၤတဲာ်, ဝဲအံၤတဲာ်လဲၣ်, လဲၤ သ့ၣ်ညါနၤဒီဒိၣ်ဒီး, ဒီးဘၣ်အိၣ်ဘိ, အသးပှၢ်ကွၢ်တဲဝဲ လၢခံန့ၣ်ဟဲကိးန့ၣ်ဒီး ဖုယီၢ်, ဖုယီၢ်နကမၤလၢကဝါလီၤ, အဝဲ ဟဲသံကွၢ်ယၤတစှၤဝီ, ကအံၤတဲာ်လၢ တဲဝဲ, ဒီးဝဲခီၣ်ချၢ, အခိၣ်သၣ်ခံဒိၣ်ဒိၣ်, အဖိမုၣ်ခိၣ်သၣ်ခံဒိၣ်ဒိၣ်, အမါအိၣ်ကီၤလၤသူမုၣ်ဘျီ ကီၤလၤသူမုၣ်သံတဒၣ်ဘျီ အိၣ်ဒီးအဖိခံဂၤဒီး, အဝဲနုာ်လီၤကီၤလၤသူကျါဝံၤတဘျီလံ ဟဲက့ၤဘါဒီးသီခါဒီး, ဘၣ်တၢ်ဘါဒုးဘါန့ၣ် ဘၣ်သ့ၣ်ဘၣ်ဝၣ်သး, သရၣ်ဖိနာ်က့ အဝဲ အ channel အိၣ်တဖျၢၣ်ယဲလီၤ မၤန့ၢ်ဒီးနတၢ်ပာ်ပူၤထံၣ်ပူၤထံၣ် လဲၤတခွဲး, ကဲထီၣ်ထံၣ်လၢန့ၣ် ဖျါလၢကၠီလီၤဝဲ, ဟဲ, သရၣ်ဖိဒီးယီၢ်သ့ယဲ, ဟဲ, ယီၢ်လီၤတဲာ်, ယီၢ်သ့လီၤ သရၣ်ဖိဒီးတကၢ်ဘၣ် အယီၢ်ကနၤ အမဲာ်သၣ်ထီၣ်ဂီၤ ယီၢ်တထံၣ်ဒံးလီၤ. ယဒိတၢ်ဂီၤ, ယကမၤဒီးအဝဲမၤယဲဒီး, ယဲတဘၣ်ယၤဘၣ် ယတယီၢ်ဘၣ်, ယဲတဘၣ်ယယီၢ်ဒ့ဘၣ်, ဖဲလဲၣ်ဘၣ်ဒံး, တၢ်ဘျုး, ပူၤပူၤ, ပူၤပူၤ, ပူၤပူၤဟဲ, ပူၤပူၤ, ပူၤပူၤဟဲ, ပူၤပူၤ,